နံၤလါဂ့ၤ ဟါလါဂ့ၤ, ကွဲမုာ်ဝဲ စရၣ်စမါ မုၢ်ဂၤဖါတံၢ်ဒီပုၢ်ဝဲၢ်ကိးဒံနီၢ်ဂၤဒဲး လၢ SBI studio တၢ်အုၣ်စၢ်တနွံတဘျီတနွံတဘျီန့ၣ်လီၤ. ဒီးယၤယမံၤလၢစီၤယူရံး ကအိၣ်တၢ်ဖှိၣ်ကျိၣ်မ့ၢ်ကျိၣ် ဒီးကဝီၤစံယိၣ် ဒီးယမၤလိပှၤစၢနံၣ်ဖိကညီတီၤန့ၣ်လီၤ. ယမ့ၢ်ပှၤပၢလီၤဆ့ၣ်နီၤန့ၣ်လီၤ. နီၢ်ယၤနီၤ ယမံၤလၢ နီၢ်ဆၢထံက့ၤ ယအိၣ်လၢတၢ်အိၣ်ဖှိၣ်မဲၢ်လုၢ်ထါ ကဝီၤမုၢ်ယူၢ်, ဒီးယမၤလိတၢ်ပှၤစၢနံၣ်ဖိကညီတီၤ ဒီးတနံၤညါအံၤ တဟါညါအံၤနီၤ မ့ၢ်ယဟဲအုၣ်စၢ်န့ၣ်လီၤ. ဒီးယၤယမံၤနီၢ်ဘၣ်ဘျုးဖီနီၤ ဟဲလၢတၢ်အိၣ်ဖှိၣ်ဆ့ခံဂၤဒ့ မဲၢ်ဟါခံ ကဝီၤကံၢ်မဲၢ်, မၤလိတၢ်ပှၤစၢနံၣ်ဖိကညီတီၤနီၤ တနံၤညါကဟဲသးဝံၣ်တၢ်န့ၣ်လီၤ. ယၤနီၤ ယမံၤစီၤနူဒါနီၤ ယအိၣ်တၢ်အိၣ်ဖှိၣ်မီဒ့ ကဝီၤမူစ့ခံ, ယမၤလိတၢ်ပှၤစၢနံၣ်ဖိကညီတီၤန့ၣ်လီၤ. ခဲနံၣ်အံၤ ပကန့ၢ်နၢ်ဟူဘၣ် တၢ်အုၣ်စၢ်လၢ ပဒီပုၢ်ဝဲၢ်ဆံတက့ၢ်န့ၣ်လီၤ. နီၢ်ဟါလၢဂ့ၤကိးဂၤဒဲးနီၤ. တနံၤညါအံၤနီၤ ယသးခုစံးဘျုးဘၣ်က့ၤကစၢ်ယွၤလၢဝဲဒၣ်ဟ့ၣ်ယၤတၢ်ခွဲးတၢ်ယာ်လၢကဟဲအုၣ်စၢ်လၢတဟါညါအံၤန့ၣ်လီၤ. ဒီးတၢ်အုၣ်စၢ်လၢယကဟဲအုၣ်စၢ်တနံၤညါအံၤနီၤ အခိၣ်တီမ့ၢ်ဝဲလၢ ယွၤန့ၣ်ကွၢ်က့ၤယၤနီၤ, ယွၤကွၢ်က့ၤယၤ. ဒီးဖဲတချုးလၢယဟဲထီၣ်မၤလိလံာ်စီဆှံကၠိဒံးဘၣ်န့ၣ်နီၤ ယမၤလိတၢ် 12 တီၤန့ၣ် တၢ်ဆၢကတီၢ်လၢပှၤကညီစီၣ်ပျဲဖးဝံၤလံ ပှၤကညီကပျၢ်ကၠိ ဘၣ်ဆၣ်ယၤနီၤ တၢ်ဆၢကတီၢ်တတီၤန့ၣ် ဘၣ်လၢ COVID 19 အပၢထီၣ်မး, ဝဲဒၣ်တဘျီညါန့ၣ်န့ၣ် ပှၤကညီကက့ၤလံဟံၣ်လီၤ. ဘၣ်ဆၣ်ယၤယအိၣ်လၢ border န့ၣ် ယအိၣ်လၢ border န့ၣ် ဝဲဒၣ်န့ၣ် တဘျီန့ၣ် ယဘၣ်တမုာ်, ယဘၣ်တမုာ်, ယဘၣ်တမုာ်ဝဲဒၣ်န့ၣ် ယအီၣ်ဒၣ်န့ၣ် ရိဆၣ်တအိၣ်လၢၤဘၣ်, ဝဲယတနၢဘၣ်တၢ်နီတမံၤဘၣ်, ဝဲဒၣ်န့ၣ် ယလဲၤတြီ, ယလဲၤတြီ, ယလဲၤတြီနၤဒ်မး, ယလဲၤတြီဝဲဒီး အပၢထီၣ်ခံခံ, အပၢထီၣ်ခံခံဝဲဒၣ်န့ၣ်ဒီး ပှၤကညီကက့ၤလံဟံၣ် ယဲဒၣ်ဒီးယဘၣ်လီၤလၢ COVID, ဒီးယကမၤဒ်လဲၣ်နီၤ လၢဘၣ် ပှၤကညီဒီးကက့ၤခီ ယဘၣ်အိၣ်က့ၤတဂၤ, ယဘၣ်အိၣ်က့ၤတဂၤဒီး ယဘၣ်ယိၣ်တၢ် ယဘၣ်ကိၢ်ဘၣ်ဂီၤတၢ် ခီဖျိလၢပှၤကညီကက့ၤဝဲဒၣ်ဒီး ယအိၣ်က့ၤတဂၤ, ဖဲန့ၣ်အခါန့ၣ် border မိၢ် border ပၢ်ကွၢ်လၢ အကွၢ်ထွဲ border ဒီး အဝဲဒၣ်ကက့ၤဒီးလံဟံၣ်က့ၤ, ယဲန့ၣ် ယလဲၤအိၣ်ဒီးလၢ ပှၤကိးဝဲဒၣ်လၢ สำนักงาน နီၤ, ပှၤကညီမ့ၢ်ယလဲၤအိၣ်လၢ สำนักงาน တဂၤလီၤ. ဖဲန့ၣ်အခါန့ၣ် ယမံမနၤခီန့ၣ်န့ၣ် ယမံတဂၤ, ဝဲဒၣ်ဒီးယအိၣ်လၢယသးကံၢ်ပူၤ, ယအိၣ်လၢယသးကံၢ်ပူၤ ဝံၤဘိ ယကမံန့ၣ် ယကဟ့ၣ်ဘါထုကဖၣ်လၢကစၢ်ယွၤ ယကဟ့ၣ်ဘါထုကဖၣ်လၢ ကစၢ်ယွၤဧၢ, ဘၣ်မနုၤလၢနမၢယအိၣ်တဂၤလဲၣ်, ခီဖျိလၢ ပှၤကၠိပျၢ်လံပှၤက့ၤကိးဂၤ နတမၢယက့ၤလံဟံၣ်လၢပှၤသကိး, ဝဲဒၣ်ဒီးနမၢဒီးယဘၣ်သဂၢၢ်ဒီးတၢ်ဆူးတၢ်ဆါလၢ COVID တဘျီညါအံၤ, ဝဲဒၣ်ယဘၣ်အိၣ်ဒီးတဂၤ, ဖဲန့ၣ်အခါန့ၣ် ယဆိကမိၣ်ဒီး တဘျီန့ၣ် ယဘၣ်အိၣ်က့ၤတဂၤလီၤ. ပှၤကညီတကွၢ်ယၤနီတဂၤလၢၤဘၣ် ခီဖျိပှၤကညီက့ၤကိးဂၤ, ဝဲဖဲန့ၣ်အခါန့ၣ် သရၣ်နီၤ, သရၣ်လၢ အကဲတၢ်အိၣ်ဖှိၣ်ဘၣ်ပိာ်နီၤ, အဝဲဒၣ်ဟဲဃီၤဟးအိၣ်လၢယၤ, အဝဲတဲဒၣ် နအိၣ်ဆူၣ်အိၣ်ချ့ဧါ န့ၣ်မး, နအိၣ်ဆူၣ်အိၣ်ချ့ဧါ, ဝဲဒၣ်နတၢ်ဆါန့ၣ် အဘၣ်နၤနၤ, နမ့ၢ်လိၣ်ဘၣ်တၢ်တမံၤမံၤန့ၣ် တဲဘၣ်ယၤနီၤ, ဘၣ်ယကဃုန့ၢ်နၤ. ဒီးဖဲန့ၣ်အခါန့ၣ် ယသးခုဒိၣ်မးနီၤ, ခီဖျိလၢ ကစၢ်ယွၤန့ၣ် အဝဲကွၢ်က့ၤယၤ, ဒ်ယဃ့ဘါထုကဖၣ်တၢ်ဆိန့ၣ် အဝဲစံးဆၢတၢ်ထုကဖၣ်, ဒီး လၢတချုးလၢအဝဲဒၣ် ယတဃ့ဘါထုကဖၣ်ဒံးဘၣ်န့ၣ် ယတၢ်ဆိကမိၣ်န့ၣ်ဟဲထီၣ်ရၣ်ဒိၣ်မးနီၤ, ဘၣ်မ့ၢ်သ့ၣ်တဖၣ်န့ၣ် မ့ၢ်ယကဃုအီၤဖဲလဲၣ်နီၤ, ခီဖျိယအိၣ်တဂၤအဃိန့ၣ်, အီတၢ်အီၣ်တၢ်အီလၢယလိၣ်ဘၣ်အီသ့ၣ်တဖၣ် ကသံၣ်ကစီလၢယလိၣ်ဘၣ်အီသ့ၣ်တဖၣ်န့ၣ် ယကလဲၤဃုန့ၢ်ဖဲလဲၣ်နီၤ, ယတသ့ၣ်ညါဘၣ်. ဒီးဖဲယဃ့ဘါထုကဖၣ်အီၤန့ၣ် ကစၢ်ယွၤန့ၣ် ဒိကနၣ်ယတၢ်ထုကဖၣ် ဒီးဖဲန့ၣ်အခါန့ၣ် ဒ်သိး မ့ၢ်န့ၣ် ဆၢမတီၤန့ၣ် ဒ်သိး မ့ၢ်မုၢ်ဂီၤခီ မုၢ်ဆါခီ မုၢ်ဟါလီၤန့ၣ် ပှၤကညီဟဲကၠိယၤကိးမုၢ်ဟါဖး ကိးမုၢ်ဂီၤဖး, အိၣ်ဒၣ်ဒီးတၢ်အိၣ်ဖှိၣ်ဖိသ့ၣ်တဖၣ် ဟဲကၠိယၤတၢ်အီၣ်တၢ်အီ ထံမ့ၢ်ဂ့ၤ ကိၣ်မ့ၢ်ဂ့ၤ, ဝဲဟဲဟးအိၣ်လၢယၤ ဟဲကးယၤ ဟဲဟးအိၣ်လၢယၤ, ဝဲတဲဒၣ် နတၢ်ဆါသ့ၣ်တဖၣ်န့ၣ် အဘိၣ်ကဟါမၢ်လံဧါနီၤ, ဝဲဒၣ်န့ၣ် နဘၣ်ကးတိၤပှဲၤန့ၣ် ပှဲၤနံၤပှဲၤနံၤလဲၣ်နီၤ. ဝဲဒၣ်ဟဲစံကွၢ်ယၤ ဟဲကးယၤ ကွ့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  ဝဲဒၣ် တဘျီတခီၣ်န့ၣ် ဒ်သိး တၢ်ဆၢကတီၢ်ဖဲန့ၣ်န့ၣ် ဒ်ပမ့ၢ်သးစၢ်, ဒ်ပမ့ၢ်သးစၢ်န့ၣ် ပအိၣ်ဒီးတၢ်အဲၣ်တီမ့ၢ်ယၤ, ပအိၣ်ဒီးတၢ်အဲၣ်တီ, အဃိန့ၣ် ဖဲလၢ ပဖုၣ်ပှၤကညီတသ့နီတဂၤဘၣ်န့ၣ် ပဖုၣ်ပှၤကညီသ့တဂၤလၢပတၢ်အဲၣ်တီန့ၣ်လီၤနီၤ. တဘျီန့ၣ်ဘၣ်လၢ ပှၤကညီတအိၣ်နီတဂၤလၢၤဘၣ်လၢမုၢ်နၤခီန့ၣ် ယလိၣ်ဘၣ်တၢ်တမံၤနီၤ. ဝဲန့ၣ်ယကးပှၤကညီ ယဟးစံကွၢ်ပှၤကညီအါဂၤလၢ message ပူၤန့ၣ် ပှၤကညီတစံးဆၢယၤနီတဂၤဘၣ်. ဝဲန့ၣ် ယလဲၤဆဲးဃီၤ message လၢ တၢ်အဲၣ်တီမ့ၢ်နီၤ, တၢ်အဲၣ်တီ ဝဲဒၣ်ဒီး ဖဲန့ၣ်အခါန့ၣ် ဘၣ်လၢဒ်သိး ပတပီနၢ်ပၢၢ်လိာ်သးတၢ်ဘၣ်, ပတပီနၢ်ပၢၢ်လိာ်သးပတၢ်ဘၣ်ဒီးဝဲဒၣ်န့ၣ် ဒ်သိးပတနၢ်ပၢၢ်လိာ်သးဘၣ်ဝဲဒီး ပတတဲလိာ်သးတၢ်လၢၤဘၣ်နီၤ, ပတတဲလိာ်သးတၢ်လၢၤဘၣ်ဝဲဒီး ပအိၣ်က့ၤတဂၤ အဝဲဒၣ်ဒီး တတဲဆၢပှၤလၢၤ ပအိၣ်က့ၤတဂၤဝဲဒၣ်န့ၣ် ဒ်သိးပတၢ်သူၣ်လီၤဘှံးသးလီၤဘှီးန့ၣ် ပၢထီၣ်ဒီးတၢ်ဆိကမိၣ်ဆိကမိၣ်န့ၣ်ပၢထီၣ်, ဘၣ်မနုၤလၢ ဖဲလၢယဘၣ်ဆၢဂ့ၤဘၣ်တၢ်ဆူးတၢ်ဆါသ့ၣ်တဖၣ်န့ၣ်နီၤ, ပှၤလၢယအဲၣ်ဒိးတိၤဒၢၣ်ဒိၣ်ကတၢၢ်န့ၣ် မ့ၢ်ဝဲအီၤန့ၣ် ဘၣ်မနုၤလၢအဝဲဒၣ်န့ၣ် ကဘၣ်ပာ်တ့ၢ်ယၤလဲၣ်န့ၣ်မး. အဃိန့ၣ် ယမံမနၤခီန့ၣ် ဃ့ဘါထုကဖၣ် ဃ့ဘါထုကဖၣ်လၢကစၢ်ယွၤ, ဒီးမုၢ်အီၤခီဒီး စရၣ်စမါဒီးဟဲဟးအိၣ်လၢယၤ တၢ်အိၣ်ဖှိၣ်ဖိဟဲဟးအိၣ်လၢယၤ, ဖဲလၢပဆိကမိၣ်လၢ ပတၢ်အိၣ်မူတတီၤညါန့ၣ်နီၤ, တဆိညါန့ၣ်န့ၣ် ပဆိကမိၣ်လၢ ပဖုၣ်ပှၤကညီတသ့နီတဂၤဘၣ်မး, ပဖုၣ်ပှၤကညီတသ့နီတဂၤဘၣ်. ဘၣ်န့ၣ် ကစၢ်ယွၤအဘျုးအဖှိၣ်န့ၣ် ဒ်သိးကစၢ်ယွၤန့ၣ် အစံးဆၢပတၢ်ထုကဖၣ်ဒီး ကစၢ်ယွၤအဘျုးအဖှိၣ်န့ၣ် အဟဲမၤတၢ်လၢ ပှၤဂီၢ်မုၢ်သ့ၣ်တဖၣ်အပူၤ ဒ်သိး အစးစီဆှံထိးဘၣ် ပှၤဂီၢ်မုၢ်သ့ၣ်တဖၣ်န့ၣ် ခီဖျိလၢ အဆှၢဃီၤအဒူၣ်အဖိသ့ၣ်တဖၣ် ဟဲဃီၤဟးအိၣ်လၢပှၤ, ဟဲဟ့ၣ်ဂံၢ်ဟ့ၣ်ဘါပှၤ ဒီးလၢဟဲကွၢ်ထွဲပှၤ ဒီးဟဲကတိၤဟ့ၣ်ဂံၢ်ဟ့ၣ်ဘါပှၤန့ၣ်လီၤ. ခီဖျိကစၢ်ယွၤအတၢ်အဲၣ်အဃိ, ခီဖျိကစၢ်ယွၤကွၢ်က့ၤပှၤ လၢပတၢ်ဘၣ်ကီဘၣ်ခဲအဆၢကတီၢ် ဖဲပဘၣ်နးဘၣ်ဖှီၣ်အဆၢကတီၢ်န့ၣ် ကစၢ်ယွၤန့ၣ်အိၣ်ဒီးပှၤ ဒီးအဝဲဒၣ်န့ၣ် ဆှၢဃီၤဖိအလံၤသ့ၣ်တဖၣ်ဟဲဃီၤအိၣ်လၢပှၤ ဒီးဟဲဟ့ၣ်ဂံၢ်ဟ့ၣ်ဘါပှၤန့ၣ်လီၤ. ဒီးတၢ်အုၣ်သးလၢ တဟါညါအံၤမး ပနာ်စ့ၢ်ကီးတၢ်လၢ ယတၢ်အုၣ်သးလၢတဟါညါအံၤန့ၣ်နီၤ ကကဲထီၣ်ပှၤသးတၢ်ဂံၢ်တၢ်ဘါအါဂၤမး ခီဖျိလၢကစၢ်ယွၤအတၢ်ကွၢ်က့ၤပှၤ ကစၢ်ယွၤန့ၣ် တလဲၤဆူဒၣ်ပှၤဘၣ်နီၤ. ပနာ်စ့ၢ်ကီးလၢတၢ်လၢကဲထီၣ်ပသးတၢ်ဂံၢ်တၢ်ဘါကိးနီၢ်ဂၤဒဲးန့ၣ်လီၤ. တၢ်ဘျုး ဒီးခဲနံၣ်အံၤနီၤ ပကန့ၢ်နၢ်ဟူဘၣ် တၢ်ဆၢကဘံလၢပဒီပုၢ်ဝဲၢ် ဘၣ်ဘျုးဖီန့ၣ်လီၤ. ယသးသမူအကဘီဖိ ဘၣ်လဲၤတၢ်လၢပီၣ်လဲၣ်ယိာ်, မ့ၢ်တ လံနီၤ, တၢ်အုၣ်သးလၢပဒီပုၢ်ဝဲၢ်မုၢ်ဆ့တက့န့ၣ်လီၤနီၤ, လၢဝဲဒၣ်အုၣ်သးလၢတဟါညါအံၤနီၤ, ပနာ်စ့ၢ်ကီးတၢ်နီၤ, လၢကကဲထီၣ်သးလၢပဒီပုၢ်ဝဲၢ်တနီၤနီၤ လၢဒုးသ့ၣ်ညါဒံးကစၢ်ယွၤသ့ၣ်တဖၣ်န့ၣ်နီၤ, ဒီးကဒိးန့ၢ်ဘၣ်တၢ်ဂံၢ်တၢ်ဘါ, ဒီးကဒိးန့ၢ်ဘၣ်ကစၢ်ယွၤတၢ်လၤကပီၤန့ၣ်လီၤ. ဒီးပစံးဘျုးဘၣ်က့ၤဒီးပဒီပုၢ်ဝဲၢ်မုၢ် ဘၣ်ဘျုးဖီန့ၣ်လီၤနီၤ, လၢဝဲဒၣ်ဟဲအုၣ်န့ၢ်ပှၤတၢ်သးဝံၣ်မုၢ်ဒိၣ်မးန့ၣ်လီၤနီၤ. ဒီးပဒီပုၢ်ဝဲၢ်နူဒါစ့ၢ်ကီးလၢဝဲဒၣ်ဟဲဒ့န့ၢ်ပှၤခံတၢ်နီၤ, လၢဝဲဒၣ်ဟဲဒ့န့ၢ်ခံတၢ်န့ၣ်လီၤနီၤ. မ်ကစၢ်ယွၤကအိၣ်ဒီးဒိးပှၤ ဒီးပၢဆှၢပှၤကိးဒ်နီၢ်ဂၤဒဲးန့ၣ်လီၤနီၤ. ဒီးပဒီပုၢ်ဝဲၢ်သ့ၣ်တဖၣ်လၢကွၢ်ထီၣ်တၢ်သ့ၣ်တဖၣ် ကအိၣ်ဒီးလၢအီၤ ဒီးကစၢ်ယွၤကပၢဆှၢပှၤကိးဒ်နီၢ်ဂၤဒဲးတက့ၢ်လီၤနီၤ. မ်ကစၢ်ယွၤမံၤကဘၣ်တၢ်စံးထီၣ်ပတြၢၤလၢကပီၤန့ၣ်လီၤ. တၢ်ဘျုး ကစၢ်ယွၤဆိၣ်ဂ့ၤ.